ဒီပုၢ်ဒီဝဲၢ်သ့ၣ် လၢ Academy သိထၣ်ကွၢ်ဒိၣ်အံၤ အီၣ်မ့ၤကွၢ်လဲၣ်, ကွၢ်ညါအုထံ, ညါကၠီ, မၤကွၢ်ထံသိ, ဝံၤမး, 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 အဝဲမၤသးအီၣ်တၢ်တဝံၣ်အါဘၣ် ဖှဲးသးဝံၤ, ဖှဲးနၢ်ကုမးနီၤ, ပှၤဘျၣ်ဝဲနၢ်ကု ပှၤပာ်တၢ်ချၢဝံၤကၠိ ပှၤက့ၤဆးလီၤကဒါန့ၣ်လီၤ, အကစၢ်တနီၣ်သး, တကဘၣ်, နၢ်ကုလဲၤကွၢ်ဝးမး ဖျါဝဲဖျါဒီဘ့ၣ်လီၤ, နၢ်က့ၣ်ဘၣ်သွဲၣ်နၤ, ပနီၢ်ဆံးခါန့ၣ် အဝဲတဲ နၢ်က့ၣ်က့ၣ်သွဲၣ်သံနၤ, အဝဲလၢ ဝဲနၢ်က့ၣ်ဖိန့ၣ် ပှၤသွဲၣ်နၤ ပာ်, ကိညၣ်လၢပှၤဆးထီလီၤန့ၣ်ဂၤ, မ့ၢ်တဆးန့ၣ်ဂၤဘၣ်ဒီး, ဟးန့ၣ်, ပှၤထိၣ်ဒ့ပျီပှဲၤဟဲက့ၤလံဒီးလၢဟီ, တၢ်အီၣ်တၢ်အီတဝံၣ်မး, တၢ်အီၣ်တၢ်အီတဝံၣ်မးလီၤ. အမဲရကၤဖီထဲက့ၤထီၣ်ဒီး, အမဲရကၤဖီ, အီၣ်အါလံ သရၣ်ဖဲဖီဒၣ်ဝံၣ်မး, ဟဲ, ဘိးနၤပၢ်တအီၣ်အဲ ဘိးနၤပၢ်, ဝ့, တၢ်ဘှၢ်ဘိးနၤက့ၤပီၢ်လံမး, ဒီပုၢ်ဝဲၢ်သ့ၣ်ဧၢ, သုကွၢ်လၢအခီၣ်ဖျီၣ်န့ၣ်မး, ခါမ့ၢ်ခါမ့ၢ်, လဲၤဂုာ်ယၤလၢဆဲးချၢမုၢ်က ယကွၢ်လၢအခီၣ်ဖျီၣ်န့ၣ် ယသးလိၣ်, ယသးဆှီမးလီၤ, ကစၢ်ဖုးမး ယတဲနီၣ်တဖံန့ၣ်ခီၣ်ဖျီၣ်န့ၣ် အဝဲစံၣ်ချဲဒီး, ဝဲဖုးဝဲဖုးလီၤသး လဲၤလၢဆဲးကျၢမး ခီၣ်ဖျီၣ်ကပၤမ့ၢ်ခါမ့ၢ်လီၤန့ၣ်, နလဲၤလၢဆဲးကျၢခီၣ်ဖျီၣ်န့ၣ် ခီမ့ၢ်ခီမ့ၢ်, တၢ်အံၤမၤန့ၢ်ဝဲဖံယီၢ်ဖံယီၢ်လီၤ, အဖုတဲန့ၣ်လဲၤတဲဝဲထံၣ်ကီၢ်ဒါတကဲပြီကၠိအံၤ, ဖးန့ၣ်လီၤမး, ပှၤသ့ၣ်ညါန့ၣ်ကဘၣ် ဘျဲညါ, လီၤတံၢ်ဧါ, တၢ်န့ၣ်, ဝံသးစူၤသၢ, ယဆိကမိၣ်, ယဆိကမိၣ်ဒ်န့ၣ်ကလဲၤဒ်မ့ၢ်ယကနၣ်, ဒီးသုအီၣ်မ့ၤဂၤသ့ဒီးမီမ့ၢ်ဒိၣ်သၢ, နထဲက့ၤကၠီၤနဖံဒီးမၤညါအုၣ်, နအုၣ်ပှၤကဲလိၣ်မၤအုၣ်အါလီၤန့ၣ် အုၣ်ပှၤကဲလံဒီး တန့ၢ်သးကၠူဆံၣ်နၤ, အဝဲပှ့ၤန့ၢ်ဝဲအသံသိဝဲ အကစၢ်ကၠူဆံၣ်ဝဲ, လၢ popcorn, ဘီနၤ, အီၣ် popcorn နၤဟါ, ဘိဒၣ်, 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 popcorn, popcorn, ဘၣ်တဲယၤလီၤ. ဘိးနၤအီၣ် thank you လံ, ဘိးနၤအီၣ် thank you ဘၣ် အီၣ် popcorn. ယဲန့ၣ် ယဘၣ်ညၣ်အုၣ်ထံက့ၤလဲၣ်. ကဲ ဒီပုၢ်ဒီဝဲၢ်သ့ၣ်နီၤ ပကွၢ်ဒီးပှၤခံဂၤအီၣ်မ့ၤပှဲၤလီၤ. ယဲန့ၣ်ယကအီၣ်ယံာ်လီၤနီၤ. ပကအီၣ်သကိးမ့ၤတပျၢ်သ့ ပှၤက့ၤစံးနီၤ. ဒီးဝဲပကအီၣ်ယံာ်ဒီး နနဲနအီၣ်မ့ၤဝံၤဒီးနဟဲက့ၤဒီး နကအီၣ်ကဒီးယၤလီၤ. နလဲၤဘိဝဲသ့ၣ်မ့ၢ်ယထံၣ်ဒီး